မ့တမ့ၢ်ဒိၣ်ဝဲအဝဲနံၤအဂီၢ်. ကဲဒီး ကဲ ဟါလၢအဂီၢ်ဒဲးနီၤ, ဒ့ခွါနမံၤဒ်လဲၣ်. ဝဲတဂၤ အမၤမၤစၢ်နီၤ, ခဲနီၤ, ကိးမွဲအီၤ ကိးမွဲအီၤ, ကဲ ဒ့ခွါ နၤန့ၣ်ပှၤကိးနမံၤ, ကဲ hello ဒ့ခွါ နၤန့ၣ်ပှၤကိးနမံၤဒ်လဲၣ်အီၤနီၤ. တလိၣ်န့ၢ်ဘၣ် တလိၣ်န့ၢ်ဘၣ် န့ၢ် ဝဲမွဲစၢ်, OK နီၤ, တီ ဒီး YouTube ပှၤကွၢ်မူကဒဲက, ကဲ hello ဒ့ခွါ, ကဲ hello, အဝဲဒၣ် ပကသံကွၢ်တၢ်သံကွၢ်တီတဂၤဘၣ်န့ၣ် အဝဲဒၣ်ယဖိသၣ်လီၤ, ယဆိကမိၣ်လၢ ကအိၣ်ဖျဲၣ်လၢဒဲကဝီၤပူၤလီၤမ့ၢ်နီၤ, ကအိၣ်ဖျဲၣ်လၢဒဲကဝီၤပူၤအဃိသတးန့ၣ် တမ့ၢ်မးလၢတၢ်တူၢ်ဘၣ်ခီၣ်ဘၣ်ဒ်စၢ်ဒ်ကသ့ၣ်ညါဘၣ် ဘၣ်ဆၣ်သနာ်က့ ပကသံကွၢ်အီၤနီၤ, အခဲအံၤထံၣ်ဘၣ်ဝဲလၢပှၤကလုာ်တၢ်တူၢ်ဘၣ်ခီၣ်ဘၣ်ဒ်မ့ၢ် အတၢ်အိၣ်အပှၤကလုာ်ဒ်လဲၣ် ပကသံကွၢ်ကွၢ်နီၤ, ကဲ hello ဒ့ဖိ နမံၤန့ၣ် ပှၤကိးဒ်လဲၣ်မ့ၢ်နီၤ, ပှၤကိးနမံၤဒ်လဲၣ်. တလိၣ်န့ၢ်အီၤကတိၤမ့ၢ်ကတိၤ, ကဲ ဒ့ဖိ နၤန့ၣ်ပှၤကိးနမံၤဒ်လဲၣ်အီၤနီၤ, ပလံကူၣ်, ပလံကူၣ်, နမံၤန့ၣ် ပလံကူၣ်နီၤ, အခဲအံၤန့ၣ် နတၢ်အိၣ်ပှဲၤနံၣ်လံလဲၣ်, 13 နံၣ်နီၤ, အခဲအံၤဘၣ်န့ၣ် ယဆိကမိၣ်လၢ နဟဲဒိးထီၣ်လၢဒဲကဝီၤမ့ၢ်န့ၣ် အိၣ်ဖျဲၣ်လၢကီၢ်ပူၤလဲၣ်, ကတိၤမ့ၢ်ကတိၤန့ၣ်, နအိၣ်ဖျဲၣ်ကီၢ်ပူၤမး, ကဲ, နအိၣ်ဖျဲၣ်လၢဒဲကဝီၤမ့ၢ် နအိၣ်ဖျဲၣ်လၢ ထံလီၢ်ကီၢ်ပူၤလဲၣ်နီၤ, အိၣ်ဖျဲၣ်လၢကီၢ်ပယီၤ, အိၣ်ဖျဲၣ်လၢကီၢ်ပယီၤလီၤနီၤ, အဘၣ်ခဲအံၤန့ၣ် နဟဲအိၣ်လၢဒဲကဝီၤနီၤ, ဘၣ်န့ၣ် နဖိသၣ်လၢနဖိသၣ်နအိၣ်လၢထံလီၢ်ကီၢ်ပူၤန့ၣ် နတိၢ်နသးဒံးဧါ, တတိၢ်ဘၣ်နီၤ, မ့ၢ်တဲနဟဲဒိးထီၣ်လၢဒဲကဝီၤပူၤလီၤနီၤ, ဒီးတၢ်တူၢ်ဘၣ်ခီၣ်ဘၣ်လၢ နဟဲဒိးထီၣ်ဒဲကဝီၤပူၤန့ၣ် နတူၢ်ဘၣ်ခီၣ်ဘၣ်ဒ်လဲၣ်. ဒ့ဖိနီၤ, အခဲအံၤန့ၣ် ပထံၣ်ဘၣ်လၢထံလီၢ်ကီၢ်ပူၤတၢ်အိၣ်သးတဘၣ်လီၢ်ဘၣ်စးဘၣ် တၢ်ဒုးတၢ်ယၤပှၤဃ့ၢ်မှံဟးဖျိးဒီဒူၣ်နီၤ, ဘၣ်န့ၣ် နပှၤကလုာ်တူၢ်ဘၣ်ခီၣ်ဘၣ်တၢ်ဒ်မး နတူၢ်ဘၣ်ခီၣ်ဘၣ်ဒ်လဲၣ်. ပဘၣ်နၢ်ပၢၢ်နီၤ ခီဖျိပဒ့ဖိအဝဲနံၤဆူၣ်မးနီၤ.